ဒီးတဂီၤညါအံၤလံာ်စီဆှံတတီၤလၢ ပကမၤလိသကိးန့ၣ်န့ၣ် ဒ်တၢ်ပာ်လီၤန့ၢ်ပှၤအသိး, လၢတဂီၤဘၣ်တဂီၤလၢတၢ်မၤလိလံာ်စီဆှံတၢ်ပာ်လီၤန့ၢ်ပှၤအသိးန့ၣ်န့ၣ် တဂီၤအံၤန့ၣ်န့ၣ် မ့ၢ်ဝဲဒၣ် 1 ပ့းတရူး အဆၢဒိၣ် 2, 13 တုၤလၢ 18, အဆၢဖိ 13 တုၤလၢ 18, နီၢ်နီၢ်န့ၣ်န့ၣ် လံာ်စီဆှံတတီၤအံၤန့ၣ်န့ၣ် မ့မ့ၢ်လၢ ခံခါအဆၢကတီၢ်တၢ်မၤအသးလၢအခဲအံၤန့ၣ်န့ၣ် ပဘၣ်မၤလိအီၤစ့ၢ်ကီးန့ၣ်န့ၣ် တမ့ၢ်တၢ်လၢ ပတဲလၢတမ့ၢ်တၢ်လၢအညီဘၣ်. ဖဲမ့ၢ်တဲန့ၣ်န့ၣ် လၢခံခါတၢ်ဆၢကတီၢ်တၢ်မၤအသးအဖီခိၣ်န့ၣ်န့ၣ် ပက apply အီၤလီၤ တဘျီဃီလၢပစိၤဆၢကတီၢ်ခဲအံၤဒုး ကကဲထီၣ်တၢ်ကီတၢ်ခဲ, ပမ့ၢ်ကွၢ်က့ၤအီၤန့ၣ် တကပၤ, ဘၣ်ဆၣ်တကပၤန့ၣ်န့ၣ်ဒုး လၢပတဲလၢမ့ၢ်ဒၣ်လၢတၢ်ဂ့ၤအဂီၢ်, ဘၣ်မတၤလဲၣ်န့ၣ်န့ၣ် ကစၢ်ယွၤအကလုၢ်ကထါတၢ်မ့ၢ်တၢ်တီ လၢအဒုးထံၣ်က့ၤပှၤ လၢပကကွၢ်ထံဆိကမိၣ်က့ၤဘၣ်ထွဲဒီး ယွၤအကလုၢ်ကထါတၢ်မ့ၢ်တၢ်တီ လၢအသိၣ်လိပှၤ လၢအစိၤအဆၢကတီၢ်ဖဲန့ၣ်အခါ, ဒီးဒ်န့ၣ်အသိးလၢမုၢ်မဆါတနံၤညါတၢ်မၤအသးအဖီခိၣ်န့ၣ်န့ၣ် ပကသ့ဒီဒၣ်က့ၤပသးလၢတၢ်ဂ့ၢ်အံၤအဖီခိၣ်စ့ၢ်ကီးန့ၣ်န့ၣ် အဝဲန့ၣ်န့ၣ် ကဒုးထံၣ်က့ၤစ့ၢ်ကီးပှၤစ့ၢ်ကီးန့ၣ်လီၤ. ဒီးတကပၤန့ၣ် ပမ့ၢ်ဆိကမိၣ်ကွၢ်က့ၤဝဲဒၣ် ဘၣ်ထွဲဒီး ကစၢ်ခရံာ်ကတိၤတၢ်, ကစၢ်ခရံာ်အတၢ်သိၣ်လိဆၢန့ၣ်န့ၣ် အါတက့ၢ်န့ၣ်န့ၣ် အဝဲသူဝဲဒၣ်တၢ်လၢအဘၣ်ထွဲဒီး metaphor, metaphor လၢအမ့ၢ်ဝဲဒၣ်ဘၣ်ထွဲဒီး မ့မ့ၢ်လၢ ပမ့ၢ်ကွၢ်က့ၤအီၤလၢ literary အယၤန့ၣ်န့ၣ် အဝဲန့ၣ်တဘျီဘျီန့ၣ်န့ၣ် ပနၢ်ပၢၢ်အီၤကီ, ဒီးဒ်န့ၣ်အသိးန့ၣ် ပက apply အီၤလၢ ပတၢ်အိၣ်မူစ့ၢ်ကီးန့ၣ်န့ၣ် ကီခဲဝဲဒၣ်. အဃိသတးဖဲလၢပတဲဝဲဒၣ် metaphor န့ၣ်န့ၣ် အဝဲပာ်ဖျါထီၣ်က့ၤဝဲဒၣ်စ့ၢ်ကီးလၢ အဝဲတမ့ၢ်လၢ literary applicable မး, မ့မ့ၢ်တခီန့ၣ်န့ၣ် မ့ၢ်တၢ်ကတိၤလၢဒိၣ်ဝဲဒၣ်ယိာ်ဝဲဒၣ်, ကစၢ်ခရံာ်သူညီနုၢ်ဝဲဒၣ် တၢ်ကတိၤလၢ ပနၢ်ပၢၢ်အီၤကီသ့ၣ်တဖၣ်စ့ၢ်ကီးန့ၣ်န့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီး လံာ်စီဆှံဖိတတီၤအံၤန့ၣ်န့ၣ် လၢပကမၤလိအီၤမုၢ်ဂီၤဒီးဆၢကတီၢ်နၣ်ရံၣ်အဖီခိၣ်န့ၣ်န့ၣ် ပကွၢ်က့ၤ လၢအဝဲအဖီခိၣ်န့ၣ်န့ၣ် ယဲဒုးယပာ်လီၤဝဲဒၣ်တၢ်ဂ့ၢ်အခိၣ်တီဖိလၢအမ့ၢ်ဝဲဒၣ်တၢ်မနုၤလဲၣ်န့ၣ်န့ၣ် Be a good citizen who glorify God န့ၣ်လီၤ. ပကကဲထီၣ်ဝဲဒၣ်ပှၤထံဖိကီၢ်ဖိလၢအဂ့ၤ, လၢအဟ့ၣ်လၤဟ့ၣ်ကပီၤက့ၤဆူကစၢ်ယွၤလၢအတ့လီၤပှၤ, ကစၢ်ယွၤလၢပစူၢ်က့ၤနာ်က့ၤအီၤတဂၤအဂီၢ်စ့ၢ်ကီးန့ၣ်လီၤ. အဃိဒီး ပကွၢ်က့ၤလၢတၢ်အိၣ်သးတၢ်မၤအသးလၢဖဲန့ၣ်အခါ လၢစီၤပ့းတရူး အစိၤဆၢကတီၢ် ဖဲလၢတၢ်ကွဲးဝဲမၤသးအဆၢကတီၢ်န့ၣ်န့ၣ် ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ်န့ၣ် အိၣ်လၢဝ့ၢ်ရိမ့ၤအပူၤ, ဒီးအဝဲသ့ၣ်ဆှၢဘၣ်တၢ်ပၢအီၤလၢအမ့ၢ်ဒၣ် စီၤပၤနံရိၣ်အဆၢကတီၢ်, စီၤပၤအဂ့ၢ်ဝဲအံၤန့ၣ်န့ၣ်ဒုးန့ၣ်န့ၣ် အါတက့ၢ်န့ၣ်ဒုး ပနၢ်ဟူဘူးတ့ၢ်လံလီၤ. ပနၢ်ဟူဘူးတ့ၢ်လံလီၤ. မ့ၢ်စီၤပၤဒ်လဲၣ်တဂၤလဲၣ်န့ၣ် ဒီးလီၤဆီဒၣ်တၢ်လၢဖဲန့ၣ် စိၤဆၢကတီၢ်လၢ first century အဆၢကတီၢ် ပှၤခရံာ်ဖိ ပှၤနာ် ပှၤစူၢ်က့ၤနာ်က့ၤတၢ်လၢအမ့ၢ်ဒၣ်ပှၤခရံာ်ဖိသ့ၣ်တဖၣ် အတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်န့ၣ်န့ၣ် ကီဝဲဒၣ်, တမ့ၢ်တၢ်တူၢ်ဘၣ်ခီၣ်ဘၣ်လၢအမုာ်အလါဝဲဒၣ်ဘၣ်. အဃိဒီးပမ့ၢ်ထိၣ်ကွၢ်က့ၤလၢ ပမ့ၢ်ထံၣ်မှံက့ၤလၢပစိၤဆၢကတီၢ်ဒုး အဝဲသ့ၣ်တဖၣ်အတၢ်လဲၤခီဖျိန့ၣ်န့ၣ် နးန့ၢ်ပှၤ, နးန့ၢ်ပှၤ. ဘၣ်မနုၤပမ့ၢ်ကွၢ်က့ၤဖဲလၢ စိၤဆၢကတီၢ်တၢ်မၤအသးဖဲန့ၣ်န့ၣ်န့ၣ် တၢ်ကီတၢ်ခဲလၢ တၢ်အိၣ်ဝဲဒၣ်အကလုာ်ကလုာ် ထံကီၢ်အတၢ်အိၣ်သး ပှၤဂီၢ်မုၢ်သ့ၣ်တဖၣ်အတၢ်ကွၢ်ဆၢၣ်မဲာ်လၢ ပကတဲ အိၣ်ထဲဒၣ်တၢ်လၢ negative တကပၤလီၤ. အိၣ်ထဲတၢ်ဟးဂူာ်ဟးဂီၤ တၢ်လီၤမုၢ်လီၤပှီၢ်လၢ နီၢ်ခိတၢ်ဖံးအီၣ်မၤအီၣ်တၢ်အိၣ်သးဆၢန့ၣ်, ဒီးတကပၤစ့ၢ်ကီးန့ၣ်န့ၣ် အဝဲသ့ၣ် ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်လၢစိၤခံခါဖဲန့ၣ်န့ၣ် ဘၣ်ကွၢ်ဆၢၣ်မဲာ်စ့ၢ်ကီး တၢ် force ဝဲသ့ၣ်လၢ ကဘၣ် ပတဲလဲၣ် ကဘူၣ်ထီၣ်ဘါထီၣ်ဝဲဒၣ် အဝဲသ့ၣ်ပတဲပှၤရိမ့ၤဖိအတၢ်ဘူၣ်တၢ်ဘါ ဒ်န့ၣ်စ့ၢ်မ့ၢ် ဘၣ်ဆၣ်သနာ်က့ဒီး ဖဲန့ၣ်ပထံၣ်ဘၣ်က့ၤလၢ ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ်န့ၣ် အဝဲသ့ၣ် ဂၢၢ်ကျၢၤဝဲဒၣ် ဒီးတီဝဲဒၣ်တၢ်လၢ အတၢ်စူၢ်တၢ်နာ် ဒီးပမ့ၢ်ကွၢ်က့ၤလၢတကပၤန့ၣ်န့ၣ် အဝဲသ့ၣ်ဘၣ်တၢ်မၤအၢမၤနးအဝဲသ့ၣ်, ဘၣ်တၢ်ဆီၣ်ဘံၣ်ဆီၣ်ဘၢအဝဲသ့ၣ်, ဘၣ်တၢ်မၤအၢမၤနးအဝဲသ့ၣ်, ဘၣ်တၢ်တူၢ်ဘၣ်ခီၣ်ဘၣ်တၢ်ကီကီခဲခဲနးနးကလဲာ်လီၤ. ဘၣ်တၢ်မၤသံအဝဲသ့ၣ် အဃိဒီး ပကွၢ်က့ၤလၢစိၤဆၢကတီၢ်ဖဲန့ၣ် ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် အတၢ်တူၢ်ဘၣ်ခီၣ်ဘၣ်န့ၣ်န့ၣ် နးဝဲဒၣ်ဒိၣ်မး လၢ first century ဆၢကတီၢ်. ဘၣ်ဆၣ်ဒီး နမ့ၢ်ကွၢ်က့ၤလၢတကပၤန့ၣ်န့ၣ် အဝဲသ့ၣ်ဆှၢန့ၣ်န့ၣ် ဒ်ဘၣ်တူၢ်တၢ်နာ်လံၤလံၤ အဝဲသ့ၣ်ဒ်တၢ်စူၢ်တၢ်နာ်န့ၣ်န့ၣ် ဒ်ယံာ်ဒ်ဂၢၢ်ထီၣ်ကျၢၤထီၣ်ဒီး ပထံၣ်ဘၣ်က့ၤလၢ တၢ်စူၢ်တၢ်နာ်ဝဲအံၤန့ၣ် တအိၣ်ဝဲဒၣ်ဒၣ်ဖဲအလီၢ်လီၢ်ဘၣ်. မ့မ့ၢ်တခီရၤလီၤအသး ဒီးပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ်န့ၣ် အါထီၣ်ဂီၢ်ထီၣ်ဝဲဒၣ်တၢ် တကပၤန့ၣ်န့ၣ် အသ့ၣ်ဆှၢဘၣ်ကွၢ်ဆၢၣ်မဲာ်တၢ်မၤအၢမၤနး တၢ်မၤသံဝဲသ့ၣ်တဖၣ်အိၣ်ဝဲဒၣ် ခီဖျိလၢတၢ်စူၢ်တၢ်နာ်အဃိန့ၣ်န့ၣ် ဘၣ်တူၢ်သံသး ဘၣ်ဆၣ်တကပၤန့ၣ်န့ၣ် တၢ်သးခုကစီၣ်န့ၣ်န့ၣ် တအိၣ်ဂၢၢ်ကျၢၤ တအိၣ်ဒၣ်ဖဲအလီၢ်ဘၣ်. မ့ၢ်တခီအဝဲသူၣ်သးတဆီဘၣ်တဆီဒီး အဝဲန့ၣ်န့ၣ် ရၤလီၤသးဆူတၢ်လီၢ်အါတီၤလီၤဘၣ်. အဝဲန့ၣ်န့ၣ် မ့ၢ်တၢ်တခါလၢအပာ်ဖျါထီၣ်ဝဲဒၣ်တၢ်လၢ ကစၢ်ယွၤ အိၣ်ဒီးအပှၤဂီၢ်မုၢ်သ့ၣ်တဖၣ်လၢတၢ်တူၢ်ဘၣ်ခီၣ်ဘၣ်, တၢ်ဆၢကတီၢ်မၤအသး ကီခဲ တၢ်ဟးဂူာ်ဟးဂီၤအိၣ်ဝဲဒၣ်လၢကျဲအကပၤကပၤ သးသမူဘၣ်လီၤမၢ် ဘၣ်ဆၣ်တကပၤန့ၣ်န့ၣ် ကစၢ်ယွၤအကလုၢ်ကထါလၢအမူဝဲန့ၣ်န့ၣ် ရၤလီၤသး, တၢ်စူၢ်တၢ်နာ်လၢအဟးဂီၤတသ့အံၤ ရၤလီၤသး, အဝဲန့ၣ်န့ၣ် ပထံၣ်ဘၣ်ဝဲဒၣ်တၢ်မၤအသးလၢအမ့ၢ်တီတခါစ့ၢ်ကီးန့ၣ်လီၤ. အဃိဒီးလၢမုၢ်ဂီၤဆၢကတီၢ်နၣ်ရံၣ်န့ၣ်န့ၣ် ဘၣ်ထွဲဒီးလံာ်စီဆှံတတီၤအံၤအဖီခိၣ် 1 ပ့းတရူး အဆၢဒိၣ် 2 အဆၢဖိ 13 တုၤလၢ 18 ဝဲအံၤန့ၣ်န့ၣ် အဝဲန့ၣ်န့ၣ် ယဃုဖးဝဲဒၣ်တၢ်အဖီခိၣ်န့ၣ်န့ၣ် ယဃုနၢ်ပၢၢ်ဝဲဒၣ်တၢ်အဖီခိၣ်န့ၣ် အဲၣ်ဒိးပာ်ဖျါထီၣ်က့ၤဝဲဒၣ်တၢ်ထံၣ်ခံမံၤလၢအဝဲအံၤအဖီခိၣ်စ့ၢ်ကီးလီၤ. ဘၣ်ထွဲဒီးတၢ်ဂ့ၢ်တၢတမံၤဖဲအံၤန့ၣ်န့ၣ် ပကထံၣ်ဘၣ်ဝဲဒၣ် ပှၤအခီၣ်ထံးတကလုာ်မ့ၢ်နီၤ, ပှၤခံကလုာ်န့ၣ် ပှၤအခီၣ်ထံးတကလုာ်န့ၣ် ပမ့ၢ်ကွၢ်က့ၤန့ၣ်န့ၣ် ပကထံၣ်ဘၣ်က့ၤဝဲဒၣ်တၢ်လၢ ပှၤအိၣ်ဝဲဒၣ်ခံကလုာ်ဘၣ်ထွဲဒီး တၢ်ဂ့ၢ်လၢအမ့ၢ်ဝဲဒၣ် ပှၤပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် လၢဘၣ်ထွဲဒီးတၢ်ပၢတၢ်ပြးဝဲအဖီခိၣ်, ပှၤလၢအအိၣ်ဒီးတၢ်စိတၢ်ကမီၤဒီးပဝဲပှၤထံဖိကီၢ်ဖိအဖီခိၣ်န့ၣ်န့ၣ် အသ့ၣ်အိၣ်ဒီးအတၢ်ထံၣ်ဖိခံမံၤ ပှၤတၢတမံၤ ပှၤတၢတကလုာ် အဝဲန့ၣ်န့ၣ် ပကွၢ်က့ၤလၢ ပမ့ၢ်ဒိစၢ်ကွၢ်က့ၤပသးလၢစိၤဆၢကတီၢ်ခံခါတၢ်မၤအသးဖဲန့ၣ်န့ၣ် ပှၤခရံာ်ဖိလၢအိၣ်လၢစိၤဆၢကတီၢ်ဖဲန့ၣ်န့ၣ် တကပၤန့ၣ် တၢ်ကွၢ်ဆၢၣ်မဲာ်န့ၣ်န့ၣ် တၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤ ကီခဲဒိၣ်မး, ဘၣ်ဆၣ်ဒီး လၢတၢ်ကွၢ်ဆၢၣ်မဲာ်ကီခဲအဖီခိၣ်ဝဲအံၤန့ၣ်န့ၣ် စီၤပ့းတရူးအီၤန့ၣ်န့ၣ် ဟ့ၣ်ဂံၢ်ဟ့ၣ်ဘါအဝဲသ့ၣ်လၢ ကပာ်အသးလၢ ပှၤလၢအိၣ်လၢတၢ်စိတၢ်ကမီၤသ့ၣ်တဖၣ်အဖီလာ်, ကယူးယီၣ်ဝဲအဂီၢ် ကပာ်ကဲဝဲအဂီၢ် အဲၣ်ဒ်န့ၣ်စ့ၢ်မ့ၢ်, ဒီးတကပၤန့ၣ်န့ၣ် နမ့ၢ်ဆိကမိၣ်ကွၢ်က့ၤလၢ ပ ထံဖိကီၢ်ဖိသ့ၣ်တဖၣ်အဂီၢ် လီၤဆီဒၣ်တၢ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အဂီၢ် အိၣ်ဒီးတၢ်ကွၢ်ဆၢၣ်မဲာ် ဒ်သးဆၢကတီၢ်န့ၣ်န့ၣ် တူၢ်လိာ်ဝဲကသ့လၢကျဲဒ်လဲၣ်. ပှၤခရံာ်ဖိသ့ၣ်တဖၣ်လၢစိၤဆၢကတီၢ်ဖဲန့ၣ် ဘၣ်တၢ်မၤဟးဂူာ်ဟးဂီၤလၢကျဲအါမံၤအါမံၤ, ဘၣ်တၢ်ဆီၣ်သနံး, အဃိဒီး တူၢ်လိာ်ဝဲကသ့ဒ်လဲၣ်တၢ်ဝဲအံၤအဖီခိၣ်န့ၣ်န့ၣ်, ဒီးပှၤလၢအကဲခိၣ်ကဲနၢ်တဂၤမ့ၢ် အတၢ်အိၣ်မူမ့ၢ်ဂ့ၤဝါဝဲဒၣ်, ပှၤလၢအကဲခိၣ်ကဲနၢ်တဂၤ အတၢ်အိၣ်မူမ့ၢ်ကဲထီၣ်တၢ်ကွၢ်လိလၢကဘၣ်စူၢ်ဒိကနၣ် ကမၤပာ်အသးလၢအဖီလာ်ဒုးကျဲသးတမံၤ, ဘၣ်ဆၣ် အဃိဒီးဖဲအံၤန့ၣ်န့ၣ် ပကွၢ်က့ၤန့ၣ်န့ၣ် စီၤပ့းတရူးအတၢ်ဟ့ၣ်ဂံၢ်ဟ့ၣ်ဘါက့ၤပှၤဂီၢ်မုၢ်ဝဲအဖီခိၣ်, အတၢ်ဆီၣ်သခူလီၤက့ၤပှၤဂီၢ်မုၢ်ဝဲအဖီခိၣ်န့ၣ်န့ၣ် ပမ့ၢ်အိၣ်ဘၣ်ဖုဖဲန့ၣ်န့ၣ် ပက respond က့ၤတၢ်ဝဲအံၤဒ်လဲၣ်. ဘၣ်သ့ၣ်သ့ၣ်န့ၣ် ပတူၢ်လိာ်ဝဲတသ့ဘၣ်. အဃိသတးဒီး ပှၤတၢတကလုာ် ပမ့ၢ်ကွၢ်က့ၤလၢ 2 မိၤၡ့ အဆၢဒိၣ် 1 တုၤလၢ 15, 16 ဖဲန့ၣ်န့ၣ် ပထံၣ်ဘၣ်ဝဲဒၣ်တၢ်လၢတၢ်စိတၢ်ကမီၤဟ့ၣ်လီၤအကလုၢ် လၢကယဲၢ်မ့ၢ်ပှၤပိာ်ခွါသ့ၣ်တဖၣ်, ဖိသၣ်ပိာ်ခွါလၢ အဟဲစံးစၢ်ထီၣ်ဆၢန့ၣ် ကဘၣ်တၢ်မၤသံအီၤခဲလၢာ်ခဲဆ့လီၤ. ဘၣ်ဆၣ်ဒီးဖဲအံၤန့ၣ် ပထံၣ်ဘၣ်က့ၤဝဲဒၣ်တၢ်လၢ ပှၤဂ့ၢ်ဘျံးအပှၤကွၢ်, ပှၤဂ့ၢ်ဘျံးလၢအကွၢ်ဝဲဒၣ်ပှၤအဟုးန့ၣ် ပှၤလၢအဒုးအိၣ်ချ့တၢ်, အဝဲသ့ၣ်အီၤန့ၣ်န့ၣ် တၢ်စံးဝဲဒၣ်တၢ်လၢအဝဲသ့ၣ်ဒုးတမၤဝဲဒၣ်တၢ်ဒ်သိးဒီး တၢ်စိတၢ်ကမီၤဟ့ၣ်အီၤတၢ်ကလုၢ်အသိးဘၣ်. ဘၣ်မနုၤလဲၣ်န့ၣ်န့ၣ် အဝဲသ့ၣ်အီၤန့ၣ်န့ၣ် သ့ၣ်ညါဝဲဒၣ်တၢ်လၢတၢ်စိတၢ်ကမီၤဝဲအံၤန့ၣ်န့ၣ် အဝဲန့ၣ်န့ၣ် တဒိၣ်ထဲသိးကစၢ်ယွၤ, ကစၢ်ယွၤန့ၣ်ဒိၣ်, အဃိသတးအဝဲသ့ၣ်အလီၢ်အိၣ်လၢကဘၣ်ပျံၤကစၢ်ယွၤအါန့ၢ်ဒံး ပှၤလၢအဟ့ၣ်လီၤအဝဲသ့ၣ်တၢ်စိတၢ်ကမီၤလၢကဘၣ်မၤသံတၢ်, အဝဲပှၤတၢတကလုာ်အတၢ်ဟ့ၣ်ဆၢက့ၤဘၣ် response ဒ်န့ၣ်အသိး ပမ့ၢ်ကွၢ်က့ၤလၢ လံာ်ဒၤနံးယ့လးအဆၢဒိၣ် 3 အဆၢဖိ 16 တုၤလၢ 18 စ့ၢ်ကီးဒ်န့ၣ်လီၤ. စီၤၡၤဒြး စီၤမ့ၡး ဒီးစီၤအၤဘ့းဒနကိ အဝဲသ့ၣ်တဖၣ်စ့ၢ်ကီး တၢ်ကွၢ်ဆၢၣ်မဲာ်လၢ ဘၣ်ထွဲလၢ faith တကပၤ အဝဲအံၤစ့ၢ်ကီးန့ၣ်န့ၣ် အဝဲသ့ၣ် ဖျါလၢ အဝဲသ့ၣ်ဆၢန့ၣ်န့ၣ် ဂဲၤဆၢထၢၣ်ဂၢၢ်ကျၢၤလၢ အတၢ်စူၢ်တၢ်နာ်လီၤ. တကဒံကဒါမး ကမၤနၢၤဝဲဒ်လဲၣ်ဒ်လဲၣ် ဒ်န့ၣ်စ့ၢ်မ့ၢ် အဝဲသ့ၣ်ဂဲၤဆၢထၢၣ်ပာ်ဖျါထီၣ်အတၢ်မ့ၢ်တၢ်, ပာ်ဖျါထီၣ်ကစၢ်ယွၤလၢအဘၣ်ဝဲန့ၣ်န့ၣ် မ့ၢ်ကစၢ်ဒ်လဲၣ်. ဒ်န့ၣ်အသိး ကွၢ်က့ၤလၢလံာ်မၤတၢ်အဆၢဒိၣ် 4, 19 တုၤလၢ 20 ဖဲန့ၣ်န့ၣ် ပကထံၣ်ဘၣ်စ့ၢ်ကီး စီၤပ့းတရူးဒီးစီၤယိၤဟၣ် အဝဲသ့ၣ်တဖၣ်အတၢ် response ဘၣ်ထွဲဒီးတၢ်စိတၢ်ကမီၤန့ၣ်န့ၣ် ပကဒိကနၣ်သုကလုၢ်အါန့ၣ် ပဒိကနၣ်ယွၤအကလုၢ်လၢ ယွၤအမဲာ်ညါ မ့ၢ်အတီတတီလဲၣ်န့ၣ် စံၣ်ညီၣ်သုဝဲတက့ၢ်. အဂ့ၢ်ဒ်အံၤ, တၢ်လၢပထံၣ်ဒီးတၢ်လၢပနၢ်ဟူန့ၣ် ပတကတိၤဘၣ်ဒီးပိာ်တသ့ဘၣ်. ပကကနၣ်ဝဲဒၣ်တၢ်စိတၢ်ကမီၤ ပကကနၣ်ကစၢ်ယွၤ ကတီလၢဖဲလဲၣ်အခါလဲၣ်, အရ့ဒိၣ်လၢဖဲလဲၣ်အခါလဲၣ်. ဒ်န့ၣ်အသိး မၤတၢ် 5, 29 စ့ၢ်ကီးန့ၣ်န့ၣ် စီၤပ့းတရူးဒီးပှၤတၢ်မၢဖိသ့ၣ်တဖၣ် respond က့ၤဝဲဒၣ်တၢ်လၢ ပဘၣ်စူၢ်ယွၤအါန့ၣ် ပစူၢ်ပှၤကညီတက့ၢ်လီၤ. ပဘၣ်စူၢ်ယွၤအါန့ၣ် ပစူၢ်ပှၤကညီတက့ၢ်လီၤ. ဒီးဒ်န့ၣ်အသိးတၢ်ဂ့ၢ်ဝဲအံၤစ့ၢ်ကီးန့ၣ် ပထံၣ်ဖျါက့ၤဝဲဒၣ်တၢ်စ့ၢ်ကီးလၢ လံာ်ရိမ့ၤအဆၢဒိၣ် 13 အပူၤစ့ၢ်ကီးန့ၣ်န့ၣ် ဖဲစီၤပီလူးပာ်ဖျါက့ၤဝဲဒၣ် ဆူပှၤရိမ့ၤဖိသ့ၣ်တဖၣ်အအိၣ်, မ်ပှၤပာ်အသးလၢတၢ်စိတၢ်ကမီၤအဒိၣ်တဖၣ်အဖီလာ်ကိးအဂၤဒဲးတက့ၢ်. အဂ့ၢ်ဒ်အံၤ, တၢ်စိတၢ်ကမီၤတအိၣ်ဘၣ်, အိၣ်ထဲတၢ်ဟဲလၢယွၤန့ၣ်အဃိလီၤ. တၢ်စိတၢ်ကမီၤလၢအအိၣ်တဖၣ်န့ၣ် မ့ၢ်ယွၤပာ်အီၤလီၤ. မၤသးဒ်န့ၣ်ဒီး ပှၤလၢအတြီတၢ်စိတၢ်ကမီၤ မ့ၢ်အတြီတၢ်လၢယွၤပာ်ဝဲန့ၣ်လီၤ. ပှၤလၢအတြီတၢ်တဖၣ်န့ၣ် ကဘၣ်တၢ်စံၣ်ညီၣ်ဃာ်လၢအကစၢ်ဒၣ်ဝဲလီၤ. အဝဲန့ၣ်စီၤပီလူး ပာ်ဖျါထီၣ်ဝဲဒၣ်တၢ် ဆူပှၤရိမ့ၤဖိသ့ၣ်တဖၣ်အအိၣ်, အဝဲစ့ၢ်ကီးတၢ်ဂ့ၢ် similar အီၤ, တၢ်ဂ့ၢ်လၢအိၣ်ဖျါလၢမုၢ်က 1 ပ့းတရူးဒီး လၢအခဲအံၤရိမ့ၤ 13 အပူၤ, အဃိဒီးပကွၢ်က့ၤတၢ်အိၣ်သးဝဲအံၤအဖီခိၣ်န့ၣ်န့ၣ် ပာ်ဖျါထီၣ်က့ၤတၢ်မနုၤလဲၣ်န့ၣ်န့ၣ် ပကမ့ၢ်ဝဲဒၣ်တၢ်ထံဖိကီၢ်ဖိလၢအဂ့ၤ, ဒီးပကမ့ၢ်ဝဲဒၣ်တၢ်ထံဖိကီၢ်ဖိသ့ၣ်တဖၣ်လၢအသ့ပာ်ကဲဝဲဒၣ်တၢ်, အိၣ်ဒီးတၢ်ပာ်ကဲ, ဟ့ၣ်တၢ်ပာ်ကဲဆူ ပှၤလၢအိၣ်ဒီးတၢ်စိတၢ်ကမီၤ, ဒ်သိးပကအိၣ်ဒီးတၢ်ဒိကနၣ်ဝဲဒၣ်ဘၣ်ထွဲဒီးတၢ်သိၣ်တၢ်သီသ့ၣ်တဖၣ်, အဝဲန့ၣ်ထံဖိကီၢ်ဖိလၢအဂ့ၤတဂၤအတၢ်မ့ၢ်တၢ်ကအိၣ်ဖျါအဂီၢ်န့ၣ်န့ၣ်, အဝဲ စီၤပီလူးဒုးဒီးအဝဲဟ့ၣ်သဆၣ်ထီၣ်ဝဲဒၣ်, ဟ့ၣ်ဂံၢ်ဟ့ၣ်ဘါဝဲဒၣ် ပှၤဂီၢ်မုၢ်သ့ၣ်တဖၣ်, ဒီးတၢ်ဂ့ၢ်ခံမံၤတမံၤအံၤန့ၣ်န့ၣ် ပာ်ဖျါထီၣ်က့ၤဝဲဒၣ်တၢ်ဖဲအံၤန့ၣ်န့ၣ် တမ့ၢ်လၢစီၤပီလူးဟ့ၣ်ဂံၢ်ဟ့ၣ်ဘါဝဲဒၣ်တၢ်ဒ်သိးဒီး ပကဘံၣ်မဲာ်ဒီး ပကတဲလဲၣ်, ပကဒိကနၣ်အီၤ, ပှၤတဲပှၤဒ်လဲၣ်ဒ်လဲၣ်, ကဲမ့ၢ်တၢ်စိတၢ်ကမီၤဟဲလီၤန့ၣ် ပကဘၣ်ဒိကနၣ်ခဲလၢာ်လီၤ. ဆိုတော့ဒ်န့ၣ်စ့ၢ်မ့ၢ် တမ့ၢ်ဘၣ်. တကပၤန့ၣ်န့ၣ် အဝဲအံၤန့ၣ်န့ၣ် တၢ်စိတၢ်ကမီၤဟ့ၣ်လီၤအကလုၢ်သ့ၣ်တဖၣ်န့ၣ်န့ၣ် ဒီးမ့ၢ်တဘၣ်လီၢ်ဘၣ်စး, မ့ၢ်တလဲၤဘၣ်ဘျီးဘၣ်ဒါဒီး ကစၢ်ယွၤအတၢ်ဘၣ်အသးစ့ၢ်ကီးန့ၣ် အလီၢ်တအိၣ်လၢ ပကပိာ်ထွဲ ပကမၤထွဲစ့ၢ်ကီးန့ၣ်ဘၣ်. အဝဲစ့ၢ်ကီးန့ၣ်န့ၣ် မ့ၢ်တၢ်တခါလၢ စီၤပီလူးဒုးသ့ၣ်နီၣ်ထီၣ်က့ၤဝဲဒၣ်တၢ် ပှၤဂီၢ်မုၢ်သ့ၣ်တဖၣ်လၢစိၤဆၢကတီၢ် တကပၤန့ၣ်န့ၣ် ကဘၣ်မ့ၢ်ထံဖိကီၢ်ဖိလၢအဂ့ၤ, ကဘၣ်မ့ၢ်ထံဖိကီၢ်ဖိလၢ ပကတဲလဲၣ် ဟ့ၣ်တၢ်ယူးယီၣ် ဒ်အကြၢးဒီးထံကီၢ်အတၢ်စိတၢ်ကမီၤအသိး, ဒ်န့ၣ်အသိးတကပၤစ့ၢ်ကီးကဘၣ် ဂုာ်ကျဲးစၢးအဂ့ၤလၢကတၢၢ် ကဘၣ်ဒိကနၣ်ဝဲဒၣ်တၢ်သိၣ်တၢ်သီ, ဘၣ်ဆၣ် တကပၤန့ၣ်န့ၣ် တၢ်ဝဲအံၤတဘၣ်မ့ၢ်ဒ်သိးဒီး ပဘံၣ်မဲာ်ဒီး ပမၤပိာ်ထွဲခဲလၢာ်ခဲဆ့ဘၣ်. ဘၣ်ဂ့ၤတဘၣ်ဂ့ၤ ပကမၤပိာ်ထွဲခဲလၢာ်ခဲဆ့ဒုးတမ့ၢ်ဘၣ်. မ့ၢ်တဘၣ်လီၢ်ဘၣ်စး မ့ၢ်တလဲၤ မ့ၢ်တလိညါလိာ်သးလၢကစၢ်ယွၤတၢ်ဘၣ်သးန့ၣ် တလိၣ်လၢပမၤဘၣ်. တၢ်ဝဲစ့ၢ်ကီးန့ၣ်န့ၣ် ပထံၣ်ဘၣ်ဝဲဒၣ် ပှၤအခီၣ်ထံးတကရူၢ်, ပှၤအခီၣ်ထံးတဖု အတၢ်ထံၣ်လၢတၢ်ဝဲအံၤအဖီခိၣ်, ဒီးဒ်န့ၣ်အသိးပကွၢ်က့ၤလၢကစၢ်ခရံာ်အတၢ်ဘၣ်ထွဲဒီး ဘၣ်ထွဲဒီးထံကီၢ်တၢ်စိတၢ်ကမီၤ အဂ့ၢ်အခၢၣ်သ့ၣ်တဖၣ်အဖီခိၣ်န့ၣ်န့ၣ် အဝဲစ့ၢ်ကီးပသ့ၣ်ညါဘၣ် ပနၢ်ဟူဘၣ်ဒံး လီၤဆီဒၣ်တၢ် တၢ်ဂ့ၢ်ခံမံၤလၢအအိၣ်ဖျါဝဲဒၣ်ဖဲန့ၣ်န့ၣ် အဝဲန့ၣ်န့ၣ် ပကထံၣ်ဘၣ်က့ၤဝဲဒၣ်တၢ်လၢ လံာ်မးသဲ 22:21 န့ၣ် တုၤနုၤတဆူယ့ၣ်ၡူးစံးဘၣ်အီၤ, အကူၣ်မ့ၢ်ဒ်န့ၣ်ဒီး ဟ့ၣ်ကဲစၢ်လၢကဲစၢ်အတၢ်, ဒီးယွၤလၢယွၤအတၢ်. ဒ်န့ၣ်အသိး လံာ်ယိၤဟၣ် 18:36 န့ၣ်န့ၣ် ကစၢ်ခရံာ်တဲဝဲဒၣ်, ယဘီယမုၢ်တဘၣ်ဃးဒီးဟီၣ်ခိၣ်အံၤဘၣ်. ယဘီယမုၢ်မ့ၢ်ဘၣ်ဃးဒီးဟီၣ်ခိၣ်ဒီး ဒ်သိးယသုတလီၤလၢပှၤယူဒၤဖိအစုပူၤတဂ့ၤဒီး ယခ့ယပှၤကဒုးတၢ်လီၤ. မ့မ့ၢ်ခဲအံၤန့ၣ် ယဘီယမုၢ်တမ့ၢ်ဘၣ်လၢတၢ်ဖဲအံၤဘၣ်. အဝဲအံၤန့ၣ်န့ၣ် ပာ်ဖျါထီၣ်ဝဲကစၢ်ခရံာ် အတၢ်အိၣ်မူဒ်အမ့ၢ်ဝဲဒၣ်တၢ်ပကတဲလၢ good citizen တဂၤအသိး, အဝဲအနီၢ်ကစၢ်ဒၣ်ဒုး ဒ်အလီၢ်အိၣ်အသိး, မ့ၢ်ဘၣ်ဟ့ၣ်ကစၢ်န့ၣ်ဟ့ၣ်, ဒ်န့ၣ် မ့ၢ်ဘၣ်ဟ့ၣ်ယွၤန့ၣ်ဟ့ၣ်, ဒ်န့ၣ် အိၣ်ရှဲရှဲဖိလီၤဖဲန့ၣ် ဖျါဝဲဒၣ်တၢ် နီတကပၤန့ၣ်န့ၣ် အဝဲတဲဝဲဒၣ် အဝဲအဘီအမုၢ်န့ၣ် တဘၣ်ဃးဒီးဟီၣ်ခိၣ်ဘၣ်. အဝဲတဘၣ်ဃးဒီးဟီၣ်ခိၣ်ဘၣ်. မ့မ့ၢ်လၢဟီၣ်ခိၣ်နကအိၣ်ပှဲၤဒီး တၢ်ဆီၣ်ဘံၣ်ဆီၣ်ဘၢ တၢ်ဆီၣ်သနံးသ့ၣ်တဖၣ် တၢ်မၤအၢမၤနးသ့ၣ်တဖၣ်, အဝဲဒ်န့ၣ် ကစၢ်ခရံာ်ပာ်ဖျါထီၣ်ဝဲဒၣ်တၢ်ဒုး အဝဲဒုးပထံၣ်ဖျါဝဲဒၣ် ရှဲရ့ဒိၣ်မးလီၤ. အဝဲဒုးပာ်ဖျါထီၣ်က့ၤဝဲဒၣ်တၢ်ဘၣ်ထွဲဒီးတၢ်ပာ်ပသးလၢ ပကပာ်ပသးလၢတၢ်စိတၢ်ကမီၤအဖီလာ်, ကဲမ့ၢ်တၢ်စိတၢ်ကမီၤအဖီလာ် အဝဲအံၤန့ၣ်န့ၣ် ပှၤအခီၣ်ထံးတဖု လၢအတၢ်ထံၣ်အဖီခိၣ်န့ၣ်န့ၣ် မ့ၢ်တလိၣ်တညါလၢတၢ်သူၣ် ကစၢ်ခရံာ်အတၢ်သိၣ်လိနဲၣ်ယိၤအဃိသတး အဝဲတလိၣ်လၢ ပလူၤပိာ်ထွဲမး ဆိုတဲ့သဘောမျိုးပေါ့နော်။ reject လုပ်သင့်တဲ့ဟာတွေလည်းလုပ် အဲဒါမျိုးပေါ့နော်။ ပှၤခီၣ်ထံးတဖု ဒီးမ့မ့ၢ်ပှၤလၢခံတဖု အတၢ်ထံၣ်အီၤန့ၣ်န့ၣ် ပမ့ၢ်ကွၢ်က့ၤဖဲဒ်အမဲာ်ညါပတဲတ့ၢ်ဝဲဒၣ်တၢ်အသိးလီၤ. စိၤခံခါဆၢကတီၢ်ဖဲလၢ first century ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အတၢ်ကွၢ်ဆၢၣ်မဲာ်အဖီခိၣ်, မ့မ့ၢ်ပဝဲနၤယၤန့ၣ် ကကီခဲဒိၣ်မး, အဝဲသ့ၣ်အိၣ်စ့ၢ်ကီးလၢကီခဲလီၤ. ကပာ်လီၤသးလၢတၢ်စိတၢ်ကမီၤဝဲအဖီလာ် ကီခဲဝဲဒိၣ်မး. ဒ်န့ၣ်အသိးန့ၣ်န့ၣ် ကစၢ်ယွၤကလုၢ်ကထါပာ်ဖျါထီၣ်စ့ၢ်ကီးဝဲဒၣ်တၢ်လၢ ပမ့ၢ်ထီဒါဝဲဒၣ်တၢ်စိတၢ်ကမီၤဝဲအံၤန့ၣ်န့ၣ် လီၤဂာ်ဒ်သိးဒီးပထီဒါဝဲဒၣ်ကစၢ်ယွၤလီၤ. ဘၣ်မနုၤအဃိလဲၣ်န့ၣ်န့ၣ် အဝဲသ့ၣ်အီၤန့ၣ်ထံၣ်ဝဲဒၣ်တၢ်လၢတၢ်မနုၤလဲၣ်န့ၣ် တၢ်စိတၢ်ကမီၤဝဲအံၤန့ၣ်န့ၣ် မ့တမ့ၢ်လၢကစၢ်ယွၤဟ့ၣ်ဘၣ်အဃိ တသ့ဘၣ်. မ့တမ့ၢ်လၢကစၢ်ယွၤဟ့ၣ်အဃိန့ၣ်န့ၣ် အသ့ၣ် ခီပညီန့ၣ် မ့တမ့ၢ်လၢကစၢ်ယွၤဟ့ၣ်တၢ်ခွဲးတၢ်ယာ်, မ့တမ့ၢ်လၢကစၢ်ယွၤဟ့ၣ်တၢ်စိတၢ်ကမီၤလၢအဝဲသ့ၣ်ကမၤတၢ်အဃိန့ၣ် မၤဝဲတသ့ မၤဝဲတပၢၢ်ဘၣ်. အဝဲသ့ၣ်တၢ်စိတၢ်ကမီၤန့ၣ် ဟဲဒၣ်တၢ်လၢကစၢ်ယွၤအအိၣ်လီၤ. အဃိသတးဒီး ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်န့ၣ် ပဘၣ်ပာ်ပသးလၢ တၢ်စိတၢ်ကမီၤအဖီလာ်လီၤ. ဒီးလံာ်ယိၤဟၣ်အဆၢဒိၣ် 19, 10 တုၤလၢ 11 န့ၣ်န့ၣ် တဲဝဲဒၣ်, မၤသးဒ်န့ၣ်ဒီး စီၤပံးလးစံးဘၣ်အီၤ, နတစံးဆၢယၤဘၣ်ဧါ, ယအိၣ်ဒီးယစိယကမီၤလၢယကပျၢ်ထီၣ်နၤလၢထူၣ်စုညါအလိၤမ့ၢ်ဂ့ၤ, ယစိယကမီၤလၢယကပျၢ်နၤမ့ၢ်ဂ့ၤ. ဖဲန့ၣ်န့ၣ် စီၤပံးလးဒ်ပှၤအိၣ်ဒီးတၢ်စိတၢ်ကမီၤတဂၤအသိးန့ၣ်န့ၣ် အဝဲပာ်ဖျါထီၣ်အတၢ်မ့ၢ်တၢ် ဒါကတော့ လွတ်မြောက်ခြင်းအခွင့် ပေးလို့ရသလို မင်းကို ကားတိုင်မှာ တင်သတ်လို့လည်း ရတယ်ဆိုတဲ့ သူ့မှာ authority အပြည့်ရှိတယ်။ ဘၣ်ဆၣ်ဒီးဖဲန့ၣ်န့ၣ် ကစၢ်ခရံာ်တဲက့ၤအီၤ တၢ်ကတိၤဝံယိဖိလီၤ. ဒီး နအိၣ်ဒီးတၢ်စိတၢ်ကမီၤဝဲန့ၣ်န့ၣ် မ့တမ့ၢ်လၢတၢ်ဟ့ၣ်နၤလၢထးအဃိန့ၣ်န့ၣ် အဝဲနမၤအီၤတသ့ဘၣ်, နမၤအီၤတပၢၢ်ဘၣ် ဆိုတဲ့သဘောမျိုးပေါ့နော်။ ကစၢ်ယွၤမ့ၢ်တဟ့ၣ်နၤတၢ်အခွဲး, ကစၢ်ယွၤမ့ၢ်တဟ့ၣ်နၤ တၢ်စိတၢ်ကမီၤဝဲန့ၣ် နမၤတသ့ဘၣ်. အခီပညီန့ၣ် နအိၣ်ဒီးတၢ်စိတၢ်ကမီၤဝဲန့ၣ်န့ၣ် ဟဲဒၣ်လၢယွၤအအိၣ်လီၤ. ကစၢ်ယွၤမ့ၢ်တဟ့ၣ်တၢ်ပျဲ နမၤတသ့ဘၣ်. အဝဲန့ၣ်န့ၣ် ပထံၣ်ဘၣ်ဝဲဒၣ်တၢ်လၢပှၤခံကလုာ်တကလုာ် ဒီးဒ်န့ၣ်အသိးန့ၣ်န့ၣ် ပမ့ၢ်ကွၢ်က့ၤလၢဖဲအံၤန့ၣ်န့ၣ် လီၤဆီဒၣ်တၢ် ပှၤခံကလုာ်တကလုာ်အကျါန့ၣ်န့ၣ် အဝဲသ့ၣ်သ့ၣ်ညါဝဲဒၣ်တၢ်လၢ no authority except from God. မ့တမ့ၢ်လၢကစၢ်ယွၤဘၣ်ဒီး တၢ်စိတၢ်ကမီၤလၢ ခဲအံၤမ့ၢ် အဘၣ်ထွဲဒီးဟီၣ်ခိၣ်အံၤန့ၣ် ဟဲအိၣ်ထီၣ်တသ့ဘၣ်. ဒီးပမ့ၢ်ကွၢ်က့ၤဝဲန့ၣ်န့ၣ် လၢ anthropology ရှုထောင့်န့ၣ်န့ၣ် ပှၤတဖုအံၤန့ၣ်န့ၣ် ဘၣ်မနုၤဘၣ်တူၢ်လိာ်ဝဲဒၣ်ဒ်န့ၣ်လဲၣ်. အဝဲန့ၣ်ပာ်ဖျါထီၣ်က့ၤတၢ်မနုၤလဲၣ်န့ၣ်န့ၣ် ကယဲၢ်မ့ၢ်ပှၤဟီၣ်ခိၣ်ဖိသ့ၣ်တဖၣ်ခဲလၢာ်န့ၣ်န့ၣ် ကစၢ်ယွၤတ့လီၤအီၤဒ်အက့ၢ်အဂီၤအသိး, ပကွၢ်က့ၤဝဲဒၣ်တၢ်လၢအခီၣ်ထံးတၢ်မၤအသး, ကစၢ်ယွၤတ့လီၤဝံၤဒီး ကစၢ်ယွၤသုးကျဲၤတၢ်တခါဘၣ်တခါ တခါဘၣ်တခါဝံၤ ကစၢ်ယွၤဟ့ၣ် ပှၤကူပှၤကညီတၢ်စိတၢ်ကမီၤ, အဝဲန့ၣ်န့ၣ် တၢ်စိတၢ်ကမီၤဒီး ကပၢဝဲဒၣ်တၢ်, ကစၢ်ယွၤဟ့ၣ်တၢ်စိတၢ်ကမီၤ ကပၢဝဲဒၣ်တၢ်, ဒီးတကပၤန့ၣ်န့ၣ် sustain ပကတဲလဲၣ် ကပၢဃာ်ဝဲဒၣ်စ့ၢ်ကီးန့ၣ်လီၤ. အဃိဒီးပမ့ၢ်ကွၢ်က့ၤလၢလံာ်ရိမ့ၤ 13 အဆၢဖိ 1 အပူၤန့ၣ်န့ၣ် တၢ်ဝဲအံၤန့ၣ်န့ၣ် ဘၣ်ထွဲဒီးတၢ်စိတၢ်ကမီၤ လၢဟီၣ်ခိၣ်အံၤန့ၣ်န့ၣ် မ့ၢ်ဒၣ်တၢ် ကစၢ်ယွၤဒုးအိၣ်ထီၣ်လီၤ. ဟဲဒၣ်တၢ်လၢကစၢ်ယွၤအအိၣ် ဒ်န့ၣ်အသိးန့ၣ်န့ၣ် ပှၤလၢအပၢတၢ်သ့ၣ်တဖၣ်အံၤစ့ၢ်ကီးန့ၣ်န့ၣ် ရိမ့ၤအဆၢဒိၣ် 13 အဆၢဖိ 4 အပူၤန့ၣ် တဲဝဲဒၣ် အါတံၢ်ဆှၢန့ၣ်မ့ၢ်ဒၣ်ကစၢ်ယွၤအခ့အပှၤလီၤ. ကစၢ်ယွၤအခ့အပှၤလီၤ. အဃိသတးဒီးဖဲအံၤန့ၣ်န့ၣ် ပှၤလၢအိၣ်ဒီးတၢ်စိတၢ်ကမီၤတဂၤ မ့တမ့ၢ်ဒၣ်ကယၢၢ် ပှၤလၢအထံၣ်ခရံာ် ပှၤလၢအစူၢ်က့ၤနာ်က့ၤခရံာ်ဒၣ်ကယၢၢ်န့ၣ်န့ၣ် အဝဲသ့ၣ်န့ၣ်န့ၣ်မ့ၢ်ဒၣ် ယွၤအပှၤကညီလီၤ. မ့ၢ်ဒၣ်ကစၢ်ယွၤဃုထၢလီၤ. အတၢ်အိၣ်မူကမ့ၢ်ဒၣ်ကယၢၢ် ကမ့ၢ်ပှၤအၢပှၤသီဒၣ်ထဲလဲၣ်ထဲလဲၣ် ပှၤမၤအၢမၤနးတၢ်ထဲလဲၣ်ထဲလဲၣ် ဘၣ်ဆၣ်သနာ်က့ဒီး အဝဲသ့ၣ်န့ၣ်န့ၣ် အဝဲသ့ၣ်တူၢ်လိာ်ဝဲဒၣ်တၢ်လၢအဝဲသ့ၣ် ပှၤတဖၣ်အံၤန့ၣ်န့ၣ် အတၢ်စိတၢ်ကမီၤဟဲလၢကစၢ်ယွၤအအိၣ် ကစၢ်ယွၤဟ့ၣ်အီၤမးမၤဝဲသ့လီၤ ဆိုတဲ့သဘောမျိုး. အဃိဒီးအဝဲသ့ၣ်ဆၢန့ၣ်ထံၣ်ဝဲဒ်လဲၣ်. ဖဲန့ၣ်န့ၣ် any government is better than no government at all. တၢ်ပၢတၢ်ပြးတအိၣ်ဒၣ်ထက်စာလို့ရှိရင် အိၣ်ဒၣ်ကဂ့ၤ, အဲ ပုံစံမျိုးပေါ့. ဒ်သိးဒီး ကစၢ်ယွၤတ့လီၤတၢ် အဆၢကတီၢ်န့ၣ်န့ၣ် အခီၣ်ထံးအခါဒုး chaos, တၢ်ဆၢန့ၣ်န့ၣ် တအိၣ်အသးဘၣ်ဘျီးဘၣ်ဒါဘၣ်. တၢ်ဘၣ်တ့လၢအခီၣ်ထံးအခါန့ၣ်န့ၣ် သီသီခါန့ၣ်န့ၣ် တၢ်ဘၣ်လီၢ်ဘၣ်စးတအိၣ်ဘၣ်လီၤ. တအိၣ်ဘၣ်ဘျီးဘၣ်ဒါဘၣ်, အိၣ် နကွၢ်အီၤန့ၣ်န့ၣ် အစီအစဉ်တကျနဲ့ ရှိနေတဲ့အရာ မဟုတ်ဘူး. ဘၣ်ဆၣ်လီၢ်ခံန့ၣ် ကစၢ်ယွၤ ရဲၣ်ကျဲၤက့ၤ သုးကျဲၤက့ၤ ပာ်လီၤလၢအလီၢ်အကျဲ သန့ၤဒၣ်ဝဲစုန့ၣ် ကဲလီၤက့ၤ ဘီဃီ လၢ order အစီအစဉ်တကျ ဒ်န့ၣ်အသိးလီၤ. Order is better than chaos. အစီအစဉ်တကျ မရှိခြင်းထက် ပရမ်းပတာ ဖြစ်နေခြင်းထက် အစီအစဉ်တကျ ရှိခြင်းက ဂ့ၤဝဲဒၣ်လီၤ. ဆိုတဲ့ idea မျိုးပေါ့နော်. ပှၤတဖုအံၤဒုး တူၢ်လိာ်ဝဲဒ်န့ၣ် သဘောကတော့ something is better than nothing. ဘာမှမရှိခြင်းထက် တစ်ခုခု ရှိခြင်းက ဒါ ပိုကောင်းတယ် ဆိုတဲ့ idea မျိုးပေါ့နော်. အဝဲန့ၣ်န့ၣ် ပှၤခံဖုတဖုတူၢ်လိာ်ဝဲ no authority except from God. တၢ်န့ၣ်ပကွၢ်က့ၤဝဲဒၣ်တၢ်လၢ anthropology ရှုထောင့် ကစၢ်ယွၤတ့လီၤတၢ် ဝံၤဒီးကစၢ်ယွၤ တ့လီၤပှၤကူပှၤကညီဒ်အက့ၢ်အဂီၤအသိးဝံၤဒီး အဝဲဟ့ၣ်စိဟ့ၣ်ကမီၤဝဲဒၣ် ဘၣ်ထွဲဒီးအဝဲအံၤဖီခိၣ်န့ၣ် Charles Caldwell အဝဲဒုးပာ်ဖျါထီၣ်က့ၤဝဲဒၣ်တၢ်လၢတၢ်မနုၤလဲၣ်. အဝဲမ့ၢ်ဝဲဒၣ် scholar တဂၤ ဒ်န့ၣ်အသိး Christian theologian တဂၤစ့ၢ်ကီးလီၤ. အဝဲလၢအဝဲအံၤဖီခိၣ်န့ၣ်န့ၣ် အဝဲတဲတၢ်မနုၤလဲၣ်န့ၣ် ပှၤခရံာ်ဖိန့ၣ်န့ၣ် ကမၤလူၤပိာ်ထွဲဒၣ်ထံကီၢ်တၢ်သိၣ်တၢ်သီလီၤ. ပစံးတၢ်ကလိၤမ့မ့ၢ် တၢ်သိၣ်တၢ်သီလၢအထီဒါယွၤအတၢ်ဘၣ်သး, ဒီးကဲထီၣ်တၢ်တူၢ်ဘၣ်ခီၣ်ဘၣ် တၢ်စံၣ်ညီၣ်လၢအဂီၢ်ဒၣ်ကယၢၢ်, ပှၤခရံာ်ဖိကဘၣ်ဒိကနၣ်ကစၢ်ယွၤလီၤ. အတၢ်န့ၣ်န့ၣ် အဝဲထံၣ်ဝဲဒၣ်တၢ်လၢ တၢ်စိတၢ်ကမီၤလၢအအိၣ်လၢပှၤကူပှၤကညီဝဲအပူၤန့ၣ်န့ၣ် တမ့ၢ်လၢပှၤကညီဝဲ ဒုးအိၣ်ထီၣ်ဒၣ်အတၢ်တၢ် သဘောအဝဲကွၢ်ဝဲဒၣ်ဆူတၢ်ဖီခိၣ် beyond the government, beyond the authority ကွၢ်ဝဲဒၣ် အဝဲန့ၣ်ဟဲလၢကစၢ်ယွၤအအိၣ်လီၤ. အဃိသတးဒီးအဝဲဒၣ်တူၢ်လိာ်ဝဲဒၣ်ဒ်န့ၣ်, အဃိသတးဒီးတကပၤန့ၣ်န့ၣ် အဝဲသ့ၣ်အံၤန့ၣ် ဒုးထံၣ်က့ၤပှၤတၢ်မနုၤလဲၣ်န့ၣ်, ပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ်န့ၣ် ပကထံၣ်မှံက့ၤဝဲဒၣ်တၢ်ဘၣ်ထွဲဒီးကစၢ်ယ့ၣ်ၡူးခရံာ် လၢပှၤဟီၣ်ခိၣ်ဖိအတၢ်အုၣ်က့ၤခီၣ်က့ၤအဂီၢ်စ့ၢ်ကီးန့ၣ်န့ၣ်, ကစၢ်ခရံာ်ဘၣ်တူၢ်တၢ်, ဘၣ်ဟ့ၣ်လီၤအသးလၢတၢ်တီတၢ်လိၤအဂီၢ်လီၤ. ကစၢ်ခရံာ်မၤတ့ၢ်တၢ်သ့ၣ်တဖၣ်အံၤန့ၣ်န့ၣ်, အဝဲလၢပှၤစူၢ်က့ၤနာ်က့ၤတၢ် ပှၤခရံာ်ဖိသ့ၣ်တဖၣ်အဂီၢ်န့ၣ်န့ၣ်, ဒုးသ့ၣ်နီၣ်ထီၣ်က့ၤပှၤလီၤ. ကစၢ်ခရံာ်အကစၢ်ဒၣ်ဝဲန့ၣ်န့ၣ် လဲၤတ့ၢ်လံကျဲဝဲအံၤလီၤ. အဃိဒီး စီၤပီလူးတဲဝဲဒၣ် တၢ်ဟ့ၣ်သုတမ့ၢ်ထဲလၢ သုကစူၢ်က့ၤနာ်က့ၤခရံာ်ဝံၤဒီးဝံၤတမ့ၢ်ဘၣ်, လၢသုကတုာ်ဃုာ်တၢ်နးတၢ်ဖှီၣ်လၢအီၤစ့ၢ်ကီးလီၤ. ဆိုတဲ့ thinking အပိုင်းပေါ့နော်. အဝဲတၢ်ဖိသ့ၣ်တဖၣ်အံၤဒုးဒီးအိၣ်ဝဲဒၣ်စ့ၢ်ကီးန့ၣ်, အဝဲန့ၣ်န့ၣ် ဘၣ်ထွဲဒီး ပှၤခံဖုတဖု တၢ်ထံၣ်လၢအဝဲအဖီခိၣ်လီၤ. ဒ်လဲၣ်ဒ်လဲၣ် ပကဘၣ်ပာ်ပသးလၢတၢ်စိတၢ်ကမီၤဖီလာ်လီၤ. ဘၣ်မနုၤအဃိလဲၣ်န့ၣ် တၢ်စိတၢ်ကမီၤဝဲဟဲဒၣ်လၢကစၢ်ယွၤအအိၣ်လီၤအဃိန့ၣ်လီၤ. ဒီးပကွၢ်က့ၤ context ဖဲန့ၣ်န့ၣ် တၢတခါန့ၣ်န့ၣ် ပှၤခရံာ်ဖိသ့ၣ်တဖၣ်န့ၣ်န့ၣ် first century န့ၣ်န့ၣ် ပသ့ၣ်ညါဘၣ်လၢ အဝဲသ့ၣ်ဘၣ်ကွၢ်ဆၢၣ်မဲာ်ဒီး persecution တၢ်မၤအၢမၤနး ဖဲလၢ နံရိၣ်ပၢတၢ်အဆၢကတီၢ်လီၤ. ဖဲန့ၣ်န့ၣ် တၢ် message တခါလၢ စီၤပ့းတရူးဟ့ၣ်ဝဲဒၣ်တၢ်ဆူ ပှၤဂီၢ်မုၢ်သ့ၣ်တဖၣ်အဂီၢ်န့ၣ် ပာ်သုသး, ပာ်သုသးလၢကယဲၢ်တၢ်စိတၢ်ကမီၤအဖီလာ် အဝဲအံၤန့ၣ်န့ၣ် တဘၣ်မ့ၢ်လၢတၢ်ပျံၤတၢ်ဖုးအပူၤဘၣ်. မ့ၢ်ဒၣ်လၢယွၤအလၤကပီၤအဂီၢ်လီၤ. ပာ်သုသးဝဲအံၤမ့ၢ်ဒၣ်လၢယွၤအလၤကပီၤအဂီၢ်လီၤ. သၢခါတခါ relevant to modern times န့ၣ်န့ၣ် အဝဲဒုး ဟ့ၣ်ဂံၢ်ဟ့ၣ်ဘါက့ၤဝဲဒၣ်တၢ်လၢ ပကကဲထီၣ်ဝဲဒၣ်တၢ်ထံဖိကီၢ်ဖိလၢအဂ့ၤတဂၤအဂီၢ်လီၤ. လွံၢ်ခါတခါ submission to masters တၢ်ပာ်လီၤသးလၢကစၢ်အဖီလာ်အံၤ မ့ၢ်တၢ်လၢအပာ်ဖျါထီၣ် တၢ်တမံၤဃီလီၤ တၢ်ယူးယီၣ်ယွၤလီၤ တဲဝဲဒၣ်. ဘၣ်မနုၤ လဲၤလီၤအလီၤတၢ်ယူးယီၣ်ယွၤလဲၣ်န့ၣ်န့ၣ် လၢမ့ၢ်ကပတဲဝဲဒၣ်တၢ်အသိး ကစၢ်ယွၤမ့ၢ်တဟ့ၣ်ခွဲးဟ့ၣ်ယာ် မၤတသ့ဘၣ် ဆိုတဲ့ idea ဖဲန့ၣ်ပထံၣ်ဘၣ်က့ၤဝဲဒၣ်လၢစီၤပ့းတရူး အခန်းကဏ္ဍ အဝဲဒ်တၢ်မၢဖိတဂၤအသိး, ဒ်န့ၣ်အသိး တကပၤဒ်တၢ်အိၣ်ဖှိၣ်ခိၣ်နၢ်တဂၤအသိး, လၢခံကတၢၢ်အတၢ်အိၣ်မူန့ၣ်န့ၣ် ကတၢၢ်က့ၤဝဲဒၣ်တၢ်ဒ်မၤထူရၤတဂၤအသိး, ခီဖျိလၢတၢ်စူၢ်တၢ်နာ်ဝဲအံၤအဃိ, ခီဖျိလၢအတၢ်ဟ့ၣ်လီၤသးအဃိ လၢခံကတၢၢ်န့ၣ်န့ၣ် အတၢ်အိၣ်မူကတၢၢ်က့ၤဝဲဒၣ်တၢ်လၢ ဒ်မၤထူရၤတဂၤအသိးလီၤ. တၢ်ဝဲအံၤန့ၣ်န့ၣ် လံာ်စီဆှံအဆၢဖိ လၢအဒုးသ့ၣ်အဟ့ၣ်ဂံၢ်ဟ့ၣ်ဘါက့ၤပှၤလၢအဘၣ်ထွဲဒီးအဝဲအဖီခိၣ်လီၤ. 1 ပ့းတရူး 13:17 န့ၣ် အဂ့ၢ်ဒ်အံၤ, မ့ၢ်ဘၣ်ယွၤအသးဒီး ပမၤတၢ်နးတၢ်ဖှီၣ်လၢပမၤတၢ်ဂ့ၤအဃိဂ့ၤန့ၣ် ပဘၣ်တၢ်လၢပမၤတၢ်အၢအဃိန့ၣ်တက့ၢ်လီၤ. ဒီးဒ်န့ၣ်အသိးအဆၢဖိ 4, 13, 14 တဲဝဲဒၣ်, မ့မ့ၢ် ဒ်သုမ့ၢ်ပှၤဘၣ်ဃုာ်ခရံာ်တၢ်နးတၢ်ဖှီၣ်အသိးသးခုန့ၣ်, ဒ်သိးသုကသးခုစ့ၢ်ကီးဒိၣ်ဒိၣ်ကလဲာ်ဖဲ အဝဲဒၣ်လၤကပီၤအိၣ်ဖျါထီၣ်န့ၣ်တက့ၢ်. သုမ့ၢ်ဘၣ်တၢ်ဒုၣ်ဒွဲၣ်လၢခရံာ်အမံၤအဃိဒီး သုဘၣ်တၢ်ဆိၣ်ဂ့ၤလီၤ. အဂ့ၢ်ဒ်အံၤ, တၢ်လၤကပီၤအသးဒီးယွၤအသးအိၣ်ဝဲဆိးဝဲလၢသုလိၤလီၤ. ဒ်န့ၣ်အသိး 4:18, ပှၤတီပှၤလိၤတုၤလၢတၢ်အုၣ်က့ၤခီၣ်က့ၤမ့ၢ်ကီဒီး ပှၤတယူးတယီၣ်ဘၣ်ယွၤ, ဒီးပှၤတၢ်ဒဲးဘးဖိ ကအိၣ်ဖျါဖဲလဲၣ်ပူၤလဲၣ်. ဒ်န့ၣ်အသိး 4:19 တဲဝဲဒၣ်, မၤသးဒ်န့ၣ်ဒီး ပှၤလၢအဘၣ်တၢ်ဒ်အဘၣ်ယွၤအသးအသိးတဖၣ်န့ၣ်, မ်အပာ်တ့ၢ်အသးလၢယွၤလၢတၢ်မၤဂ့ၤအဂီၢ် ဒ်ပှၤတ့တၢ်လၢအကလုၢ်တီအသိးန့ၣ်တက့ၢ်. တၢ်ဝဲန့ၣ်န့ၣ် လံာ်စီဆှံအဆၢဖိသ့ၣ်တဖၣ်လၢ အဟ့ၣ်ဂံၢ်ဟ့ၣ်ဘါက့ၤဝဲဒၣ်တၢ် ပှၤစူၢ်က့ၤနာ်က့ၤတၢ်ဖိလၢ first century သ့ၣ်တဖၣ်အဂီၢ်စ့ၢ်ကီး, အဃိဒီး ဖဲအံၤန့ၣ် အကတၢၢ်ပူၤန့ၣ်န့ၣ် ပမ့ၢ်ကွၢ်က့ၤန့ၣ်န့ၣ် ပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ဒီးစးထီၣ်လၢ first century တုၤလီၤလၢခဲအံၤန့ၣ်န့ၣ် တၢ်ဂ့ၢ်လၢ အဒုးထံၣ်က့ၤပှၤလၢ ဘၣ်မူဘၣ်ဒါအလီၢ်အိၣ်လၢပကဘၣ်ပာ်ဝဲဒၣ်ပသးလၢ တၢ်စိတၢ်ကမီၤအဖီလာ်လဲၣ်. တၢတခါန့ၣ်န့ၣ် to honor God လီၤ. မ့ၢ်ဒၣ်လၢပဟ့ၣ်တၢ်လၤတၢ်ကပီၤဆူယွၤလီၤ. တမ့ၢ်လၢပှၤကညီအဃိဘၣ်. 1 ၡမူၤအ့လး 26, 9 တုၤလၢ 11 အပူၤန့ၣ် ဖဲန့ၣ်ပကထံၣ်ဘၣ်ဝဲဒၣ် ဘၣ်ထွဲဒီး ကစၢ်ယွၤ ordain ဝဲဒၣ်တၢ်ခိၣ်နၢ်တဂၤန့ၣ်န့ၣ် အိၣ်ဒီးတၢ်စိတၢ်ကမီၤ, အဃိသတးတဂ့ၤလၢပလဲၤမၤအီၤဒ်အံၤဒ်နုၤဘၣ်. အဝဲဒုးဒီးကမ့ၢ်က့ၤဝဲဒၣ်တၢ်လၢ ပှၤခရံာ်ဖိအတၢ်ထံၣ်တကပၤလီၤ. တမ့ၢ်လၢ secular အတၢ်ထံၣ်တကပၤ, လၢပထံၣ်အီၤလၢစိၤဆၢကတီၢ်လၢပှၤကူပှၤကညီတဂၤ, ပှၤတကလုာ်တဖု ပှၤတကလုာ်ဖီခိၣ်မး, မ့ၢ်တခီ ပထံၣ်က့ၤထီန့ၢ်ဝဲလၢကစၢ်ယွၤအအိၣ်, ဒီးအဝဲပာ်ဖျါထီၣ်က့ၤဝဲဒၣ်တၢ် to honor God လၢတၢ်ဟ့ၣ်လၤဟ့ၣ်ကပီၤက့ၤဆူယွၤလီၤ. ဒီးခံခါတခါန့ၣ် to quiet those who are antagonistic toward Christianity အဝဲန့ၣ်န့ၣ် ပာ်ဖျါထီၣ်က့ၤဝဲဒၣ်တၢ်လၢ ပှၤခရံာ်ဖိပှၤစူၢ်က့ၤနာ်က့ၤတၢ်လၢစိၤဆၢကတီၢ် အတၢ်တူၢ်ဘၣ်ခီၣ်ဘၣ်ပှၤလၢအမၤအၢမၤနးတၢ်သ့ၣ်တဖၣ်အဂီၢ်န့ၣ်န့ၣ် ပက respond က့ၤအီၤဒ်လဲၣ်. အဝဲန့ၣ်န့ၣ် လံာ်ရိမ့ၤ 12, 19 တုၤလၢ 21 အပူၤန့ၣ်န့ၣ် ဖဲပာ်ဖျါထီၣ်က့ၤဝဲဒၣ်တၢ်လၢ သုတမၤကၣ်တၢ်လၢသုဂီၢ်ဒၣ်သုဝဲတဂ့ၤ. မ့မ့ၢ်ပျဲတၢ်သးဒိၣ်တက့ၢ်ဒီး အဂ့ၢ်ဒ်အံၤ, တၢ်ကွဲးအသးစံးဝဲဒၣ်, တၢ်မၤကၣ်တၢ်န့ၣ် အိၣ်ဒီးယၤလီၤ. ယကဟ့ၣ်ကၣ်တၢ်ယဲလီၤ. အဃိသတးဒီးအဝဲန့ၣ်န့ၣ် ဘၣ်ထွဲဒီး တၢ်ဂ့ၢ်ခံခါတခါလၢ ပပာ်လီၤပသးလၢတၢ်စိတၢ်ကမီၤဖီလာ်ဝဲအံၤန့ၣ်န့ၣ် ဒီးတၢ်ဂ့ၢ်မနုၤအဃိလဲၣ်. အဝဲဒုးထံၣ်က့ၤပှၤတၢ်ဂ့ၢ်ခံမံၤတမံၤ, တၢ်မၤအသး consequence သ့ၣ်တဖၣ်ဒုးအိၣ်ဝဲဘၣ်ဆၣ်သနာ်က့ဒီး တၢ်ဝဲတအိၣ်လၢပစုပူၤဘၣ်. ဒီးတၢ်ဂ့ၢ်သၢခါတခါဘၣ်မနုၤအဃိသတးအလီၢ်အိၣ်လၢပကဘၣ် ပှၤခရံာ်ဖိသ့ၣ်တဖၣ်ဘၣ်မၤဝဲလဲၣ်န့ၣ်န့ၣ် ဖဲန့ၣ်န့ၣ် တၢ်သး စီၤယိၤဟၣ် လံာ်ယိၤဟၣ်အဆၢဒိၣ် 8, 34, 36 န့ၣ်န့ၣ် ခီဖျိလၢ ဖဲအံၤန့ၣ်န့ၣ် ကစၢ်ယ့ၣ်ၡူးခရံာ်ကတိၤဆၢတၢ်ဒီးစံးဝဲဒၣ် ကုၢ်န့ၣ်တအိၣ်ဘၣ်လၢဟံၣ်ပူၤတဘိယူၢ်ဃီဘၣ်. မ့မ့ၢ်ဖိခွါန့ၣ် အိၣ်ဝဲတဘိယူၢ်ဃီလီၤ. မၤသးဒ်န့ၣ်ဒီး ဖိခွါမ့ၢ်မၤထူၣ်ဖျဲးသုဒီး သုကထူၣ်ဖျဲးန့ၣ်လီၤ. အဝဲန့ၣ်န့ၣ် ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အတၢ်အိၣ်မူန့ၣ်န့ၣ် ပူၤဖျဲးဒီးတၢ်ဒဲးဘးလီၤ. မ့ၢ်ပှၤသ့ၣ်တဖၣ်လၢအိၣ်မူဝဲဒၣ် အတၢ်မ့ၢ်တၢ်န့ၣ်န့ၣ် လီၤဆီဒီး ပှၤဂုၤပှၤဂၤသ့ၣ်တဖၣ်အဃိန့ၣ်လီၤ. လဲၤဃါဃုာ်သးဒီးပှၤတသ့ဘၣ်. အဝဲသ့ၣ်ဆှၢန့ၣ်န့ၣ် separate သး ဒီးပှၤဂုၤပှၤဂၤသ့ၣ်တဖၣ်လီၤ. ဒီးလီၢ်ခံတခါန့ၣ်န့ၣ် ပာ်ဖျါထီၣ်က့ၤဝဲဒၣ် မ့ၢ်လၢကစၢ်ခရံာ်ဟ့ၣ်တ့ၢ်ပှၤတၢ်အဒိအတဲာ်အဃိသတးလီၤ. လံာ်ယိၤဟၣ် 19:11 တုၤလၢ 11 န့ၣ်န့ၣ် လၢအမဲာ်ညါခါပတဲတ့ၢ်လံဝဲဒၣ်အတၢ်အသိးလီၤ. ကစၢ်ခရံာ်ကတိၤဆၢက့ၤဝဲဒၣ်တၢ်စီၤပံးလး တၢ်စိတၢ်ကမီၤ မ့ၢ်တဟဲဘၣ်လၢထးဒီးနမၤမနုၤမးတသ့ဘၣ်. ကစၢ်ခရံာ်နီၢ်ကစၢ်ဒၣ်လဲာ်န့ၣ်န့ၣ် လဲၤခီဖျိတ့ၢ်လံ ကွၢ်ဆၢၣ်မဲာ်တ့ၢ်လံဝဲဒၣ်တၢ် ဘၣ်ထွဲဒီးတၢ်သ့ၣ်တဖၣ်အံၤန့ၣ်န့ၣ် အိၣ်ဝဲဒၣ်လီၤ. တၢ်ကစၢ်ခရံာ်ဟ့ၣ်တ့ၢ်ပှၤအဒိလီၤ. တၢ်ဝဲန့ၣ် ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်စ့ၢ်ကီး မ့ၢ်လၢ ပှၤလၢအဖှီၣ်ကစၢ်ခရံာ်အခံအဃိဒီးတၢ်ဝဲအံၤအဂီၢ်န့ၣ်န့ၣ် မ့ၢ်တၢ်ဒုးသ့ၣ်နီၣ်ထီၣ်တၢ်ဟ့ၣ်ဂံၢ်ဟ့ၣ်ဘါစ့ၢ်ကီးလီၤ. ဒီးလီၢ်ခံတခါန့ၣ်န့ၣ် မ့ၢ်လၢကစၢ်ယွၤန့ၣ် စံၣ်ညီၣ်တၢ်တီလိဝဲဒၣ်အဃိလီၤ. စံၣ်ညီၣ်တၢ်တီအဃိလီၤ. တၢ်စံးထီၣ်ပတြၢၤ 31 ဆၢဖိ 5 န့ၣ်န့ၣ်, ယပာ်ယသးလၢနစုပူၤ, တၢ်မ့ၢ်တၢ်တီအကစၢ်ယွၤဧၢ, နပှ့ၤက့ၤယၤလီၤ. ယသးဟ့ပှၤလၢတၢ်လီတၢ်ဝ့ၤအတၢ်ကလီကလီ, ဒီးယသန့ၤယသးလၢယွၤလီၤ. အဝဲန့ၣ်န့ၣ် ပာ်ဖျါထီၣ်က့ၤဝဲဒၣ်တၢ် ဒ်န့ၣ်အသိး 2 တံၤမသ့း 1:12 န့ၣ်န့ၣ် မၤသးဒ်န့ၣ် ယဘၣ်တၢ်နးတီၢ်တၢ်ဖှီၣ်တဖၣ်အံၤလီၤ. ဘၣ်ဆၣ်ဒီးယမဲာ်တဆှးဘၣ်အဂ့ၢ်ဒ်ယစူၢ်က့ၤနာ်က့ၤမတၤမတၤယသ့ၣ်ညါ, ယနာ်လၢအကပၢတၢ်လၢအပာ်လၢအစုပူၤသ့ဝဲတုၤမုၢ်တနံၤန့ၣ်လီၤ. အဝဲန့ၣ်န့ၣ် အခီပညီန့ၣ်န့ၣ် တၢ်ဟ့ၣ်လီၤအးလီၤက့ၤတၢ်လၢကစၢ်ယွၤအစုပူၤ, ကစၢ်ယွၤမၤတၢ်တီဝဲလီၤ. ကစၢ်ယွၤစံၣ်ညီၣ်တၢ်တီလီၤ. ဒ်န့ၣ်အသိးလီၢ်ခံတခါ ခီဖျိလၢ reward အဃိလီၤ. အဝဲန့ၣ်န့ၣ် မးသဲ 5:10 တုၤလၢ 12 န့ၣ်န့ၣ် ပှၤလၢအဘၣ်တၢ်မၤအၢမၤနးအီၤလၢတၢ်တီတၢ်လိၤအဃိတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, မူခိၣ်အဘီအမုၢ်န့ၣ် ပှၤတဖၣ်န့ၣ်အတၢ်လီၤ reward အဝဲအံၤန့ၣ်န့ၣ် ပထံၣ်ဘၣ်က့ၤလၢအမၤအသး အဃိသတးဒီး တၢ်မၤလိလၢပဂီၢ်လၢတၢ် လံာ်စီဆှံတတီၤဒီးတၢ်ဂ့ၢ်တမံၤအဖီခိၣ်န့ၣ်န့ၣ် တၢ်တမံၤန့ၣ်န့ၣ် ပာ်ဖျါထီၣ်က့ၤဝဲဒၣ်တၢ်လၢ မ့ၢ်လၢပပာ်ပသးလၢ အဝဲသ့ၣ်တၢ်စိတၢ်ကမီၤအဖီလာ်အဃိန့ၣ်န့ၣ် အဝဲပာ်ဖျါထီၣ်တၢ်မနုၤလဲၣ်, ပဒိကနၣ်ဝဲဒၣ်ကစၢ်ယွၤအကလုၢ်, ပဒိကနၣ်ဝဲဒၣ်ကစၢ်ယွၤအတၢ်ဘၣ်အသး ဘၣ်မနုၤလဲၣ်န့ၣ်န့ၣ် တၢ်စိတၢ်ကမီၤန့ၣ်န့ၣ် ဟဲလၢယွၤအဃိလီၤ. တမ့ၢ်လၢပှၤကညီအဃိဘၣ်. အဝဲပာ်ဖျါထီၣ်က့ၤ ပဒိကနၣ်ကစၢ်ယွၤအကလုၢ်. ခံခါတခါ အဝဲတၢ်ပာ်ဖျါထီၣ်က့ၤဝဲဒၣ်တၢ်လၢအဘၣ်ထွဲဒီး ပပာ်လီၤပသးလၢတၢ်စိတၢ်ကမီၤအဖီလာ်ဝဲန့ၣ်န့ၣ် အိၣ်စ့ၢ်ကီးဒီးအ limit လီၤ. Submission ဝဲအံၤန့ၣ်န့ၣ် အိၣ်စ့ၢ်ကီးဒီးအ limit. ဒ်ပစံးတၢ်အသိး တၢ်စိတၢ်ကမီၤမ့ၢ်တဲနၤလၢ မၤတၢ်ဒဲးဘး မၤတၢ်ကမၣ် အဝဲန့ၣ်န့ၣ် တလိၣ်လၢနကမၤအီၤစ့ၢ်ကီးဘၣ်. ဒ်န့ၣ်အသိး လၢလံာ်စီဆှံအပူၤ လၢအမဲာ်ညါပှၤ ပမၤလိတ့ၢ်လံဝဲဒၣ်တၢ်အသိး ပှၤအခီၣ်ထံးတဖုလၢအဂဲၤဆၢထၢၣ်ထီဒါက့ၤဝဲဒၣ်တၢ်သ့ၣ်တဖၣ် အဝဲသ့ၣ်ထီဒါတၢ်န့ၣ် တမ့ၢ်လၢထီဒါနါစံၣ်နါစိဘၣ်, ထီဒါဝဲလၢ အဝဲသ့ၣ်အတၢ်စူၢ်တၢ်နာ်, ထီဒါဝဲလၢ အတၢ်သးတီဒီးကစၢ်ယွၤအဖီခိၣ်, ဒ်န့ၣ်စ့ၢ်မ့ၢ်အိၣ်လီၤ. စီၤပ့းတရူးစ့ၢ်ကီး ဟ့ၣ်ဂံၢ်ဟ့ၣ်ဘါဝဲလၢ submission ဝဲန့ၣ်န့ၣ် မ့မ့ၢ်လၢတၢ်ကမူကမၣ်, မ့မ့ၢ်လၢ တၢ်လၢအကဲထီၣ်တၢ်ထီဒါကစၢ်ယွၤန့ၣ် အလီၢ်တအိၣ်လၢပကစူၢ်ဒိကနၣ် ပကပာ်ပသးလၢအဖီလာ်စ့ၢ်ကီးဘၣ်. ဒ်န့ၣ်စ့ၢ်မ့ၢ်အိၣ်လီၤ. ဒီးတၢ်ဂ့ၢ်သၢမံၤတမံၤ submission ဝဲအံၤန့ၣ်န့ၣ် ပမ့ၢ်ကွၢ်က့ၤလၢပယီၤကျိာ် သခင်ဘုရား၏ မျက်နှာတော်ကို ထောက်လျက်, မျက်နှာတော်ကို ထောက်လျက် လၢဒၣ်ကစၢ်ယွၤအမဲာ်အဃိလီၤ. တမ့ၢ်လၢပှၤကညီအမဲာ်အဃိဘၣ်. အဃိသတးဒီးအဝဲန့ၣ်န့ၣ် မ့ၢ်တၢ်တခါလၢအဒုးထံၣ်က့ၤပှၤတၢ် ပကကွၢ် တၢ်စိတၢ်ကမီၤလၢဟဲလၢထးအဂီၢ်စ့ၢ်ကီးန့ၣ်လီၤ. တမ့ၢ်လၢပှၤကညီအမဲာ်ဘၣ်, မ့ၢ်လၢကစၢ်ယွၤအဃိလီၤ. လၢဒၣ်ကစၢ်ယွၤအမဲာ်သးအဃိလီၤ. အဃိဒီးဖဲအံၤန့ၣ်န့ၣ် တၢ်မၤလိလၢပဂီၢ်န့ၣ်န့ၣ် တၢ်မနုၤလဲၣ်န့ၣ်န့ၣ် တမ့ၢ်လၢ ပကပာ်ပသးဝဲအံၤလၢတၢ်ဖီလာ်ဝဲန့ၣ်န့ၣ် တမ့ၢ်လၢတၢ်စိတၢ်ကမီၤအဖီလာ်ဝဲန့ၣ် တမ့ၢ်လၢ ပတၢ် ကဲဘျုးကဲဖှိၣ်အဖီခိၣ်, ဒီးတမ့ၢ်လၢပတၢ်သူၣ်စူၤသးဂဲၤလၢတၢ်တခါန့ၣ် ပတဲလၢ ပနီၢ်တဂၤအတၢ်ဂ့ၤအဂီၢ်အဃိတမ့ၢ်ဘၣ်. မ့မ့ၢ်တခီကဘၣ်မ့ၢ်ဝဲဒၣ်တၢ်မနုၤလဲၣ်န့ၣ်န့ၣ်, ကြၢးမ့ၢ်တၢ်မနုၤလဲၣ်န့ၣ် voluntary commitment ပတၢ်သူၣ်စူၤသးဂဲၤ လၢတၢ်မၤဂ့ၤလီၤပသး တၢ်မၤစၢၤလီၤပသးကဒဲကဒဲအဂီၢ်, အဝဲန့ၣ်န့ၣ် အလီၢ်အိၣ်ဝဲဒၣ်စ့ၢ်ကီးလီၤ. တၢ်ကတိၤဒိကိပယီၤဖိတၢ်ကတိၤတဲဝဲဒၣ် တောမီးလောင် တောကြောင် လက်မောင်းခံ တဘၣ်မ့ၢ်စ့ၢ်ကီးတၢ်ဒ်န့ၣ်စ့ၢ်မ့ၢ်ဝဲ one's own interest ထက်ကို voluntary commitments ကဘၣ်မ့ၢ် လၢတၢ်တိစၢၤမၤစၢၤလီၤက့ၤသး လၢတၢ်ဝဲအံၤအဖီခိၣ်စ့ၢ်ကီးလီၤ. ပကွၢ်က့ၤ တၢ်ဝဲအံၤပမၤအီၤသ့မ့ၢ်ဒၣ်တၢ်လၢ ပကွၢ်ကစၢ်ယွၤအမဲာ်အဃိလီၤ. လွံၢ်ခါတခါ, submission is not our natural reaction. တမ့ၢ်ဒ် မ့ၢ်ကပတဲဝဲဒၣ်တၢ်ဒ်သိးကစၢ်ခရံာ်ကတိၤတၢ်, တၢ်ဂ့ၢ်ဖိဆၢတနီၤန့ၣ်န့ၣ် လၢအဝဲတၢ်သိၣ်တၢ်သီအပူၤဆၢန့ၣ် တၢ်သိၣ်လိန့ၢ်ယိၤအပူၤဆၢ တနီၤနီၤသူဝဲဒၣ် metaphor လၢအပာ်ဖျါထီၣ်ဝဲဒၣ်တၢ်လၢ ပထံၣ်အီၤဒ်သိးဒီး literary အရာတသ့ဘၣ်. ဒီးတနီၤနီၤဆၢန့ၣ်န့ၣ် ပဘၣ်ထံၣ်အီၤလၢတၢ်ထံၣ်လၢအဒိၣ်အယိာ်အပူၤသ့ၣ်တဖၣ်, တၢ်ဘၣ်ဆိကမိၣ်အီၤလီၤတံၢ်လီၤဆဲးသ့ၣ်တဖၣ်, ပဘၣ်မၤလီၤတံၢ်လီၤဆဲးသ့ၣ်တဖၣ်အိၣ်ဝဲဒၣ်. အဃိသတးဒီး ပပာ်လီၤပသးဝဲအံၤအဖီခိၣ်စ့ၢ်ကီးန့ၣ်န့ၣ် တမ့ၢ်ဒ်သိးဒီး မုၢ်ဆ့ၣ်မုၢ်ဂီၤအဖီခိၣ်စ့ၢ်ကီးဘၣ်. ဒီးမ့ၢ်ဝဲဒၣ် supernatural, supernatural ပမ့ၢ်ကတိၤတၢ်ကတိၤလၢဘၣ်ထွဲဒီး supernatural ဝဲန့ၣ်န့ၣ် မ့ၢ်ဝဲဒၣ်တၢ်ကတိၤတခါလၢ အိၣ်ဝဲဒၣ်တၢ်လၢ အခီပညီပူၤ ယိာ်ဝဲဒၣ်, ဒီးအခီပညီပူၤစ့ၢ်ကီးန့ၣ်န့ၣ် ပဘၣ်ဆိကမိၣ်အီၤလီၤတံၢ်လီၤဆဲးလၢ အမ့ၢ်ဝဲဒၣ်တၢ်အိၣ်မူလၢအဒိၣ်ပၢအသးဒၣ်တၢ်လၢ တၢ်စိတၢ်ကမီၤလၢယွၤအအိၣ် လၢန့ၣ်စ့ၢ်မ့ၢ်ဝဲ ဒီးဒ်န့ၣ်အသိးယဲၢ်န့ၣ်န့ၣ် ယဲၢ်ခါတခါန့ၣ်န့ၣ် ပာ်ဖျါထီၣ်ဝဲဒၣ်တၢ်မနုၤလဲၣ်န့ၣ် submit ခီဖျိလၢပပာ်လီၤပသးလၢတၢ်စိတၢ်ကမီၤအဖီလာ်အဃိဒီး ကဲထီၣ်က့ၤတၢ်မနုၤလဲၣ် ပဒုးအိၣ်ဘှီၣ်ကလာ်က့ၤဝဲဒၣ် အဆၢဖိ 13, 14 ဖဲန့ၣ် ပမ့ၢ်ကွၢ်က့ၤန့ၣ် ပကဲထီၣ်က့ၤဝဲဒၣ်တၢ်လၢ ပဒုးအိၣ်ဘှီၣ်ကလာ်က့ၤပှၤလၢအတသ့ၣ်ညါနၢ်ပၢၢ်ဘၣ်တၢ်သ့ၣ်တဖၣ် အခီပညီန့ၣ်န့ၣ် အဝဲအံၤပာ်ဖျါထီၣ်က့ၤဝဲဒၣ်တၢ်လၢပတၢ်အိၣ်မူ ပှၤခရံာ်ဖိတဂၤ အတၢ်အိၣ်မူန့ၣ်န့ၣ် အတၢ်အိၣ်မူကြၢးမ့ၢ်တၢ်ဒ်လဲၣ်. ပအိၣ်ဒီးပခိၣ်ပဃၢၤသ့ၣ်တဖၣ် ပှၤကွၢ်ပတၢ်အိၣ်မူ ပှၤဖးပှၤ စီၤလၢအဝဲအံၤဖီခိၣ်န့ၣ်န့ၣ် ပကဲထီၣ်က့ၤဝဲဒၣ်တၢ် လၢပှၤလၢအဒုးအိၣ်ဘှီၣ်ကလာ် အခီပညီန့ၣ် ဒုးထံၣ်က့ၤ ပှၤလၢအတသ့ၣ်ညါတၢ်သ့ၣ်တဖၣ်အဂီၢ် ပဒုးထံၣ်က့ၤအဝဲသ့ၣ်တၢ်မ့ၢ်တၢ်တီ ခီဖျိလၢပတၢ်အိၣ်မူသ့ အဝဲန့ၣ် good life တၢ်အိၣ်မူလၢအဂ့ၤဒ်ပှၤခရံာ်ဖိတဂၤအသိးလီၤ. အဃိသတးဒီး ဖဲန့ၣ်န့ၣ် ဃုခါတခါန့ၣ်န့ၣ် ပကဘၣ်ကပီၤထီၣ် ပကဘၣ်ပာ်ဖျါထီၣ်ပတၢ်ကပီၤ submit ဝဲအံၤန့ၣ်န့ၣ် တမ့ၢ် submit ယိယိလၢ ကွၢ်ဖဲကမၤလီၤ ပက submit လီၤ တမ့ၢ်ဒ်န့ၣ်စ့ၢ်ဘၣ်. လၢပအိၣ်န့ၣ်န့ၣ် ပကဘၣ်မ့ၢ်စ့ၢ်ကီးပှၤလၢအပာ်ဖျါထီၣ်အတၢ်ကပီၤလီၤ. ပကပာ်ဖျါထီၣ်ပတၢ်ကပီၤ ဒီးအကတၢၢ်န့ၣ်န့ၣ် အဝဲဒၣ်ပကကဲထီၣ်ဝဲဒၣ်ထံဖိကီၢ်ဖိလၢအဂ့ၤသ့ၣ်တဖၣ် လၢအလီၣ်ဖျါထီၣ်ဝဲဒၣ်ကစၢ်ယွၤအလၤကပီၤ အဟ့ၣ်က့ၤတၢ်လၤတၢ်ကပီၤဆူယွၤအဂီၢ်န့ၣ်လီၤ. မ့ၢ်လၢပကွၢ်ကစၢ်ယွၤအမဲာ် တမ့ၢ်လၢပကွၢ်ပှၤကူပှၤကညီအမဲာ်အဃိဘၣ်. အဝဲဒၣ်မ့ၢ်ဒၣ်တၢ်တဝီညါအံၤတၢ်မၤလိက့ၤဝဲဒၣ်ကစၢ်ယွၤအကလုၢ်ကထါလီၤ. ဒ်ဃုနၢ်ပၢၢ်တ့ၢ်လံအီၤအသိးဒီး ပမၤလိသကိးလီၤ. ဆၢမုၢ်လၢ်ဒီး ဆၢမုၢ်လၢ်စ့ၢ်ကီးလၢကကဲထီၣ်က့ၤ တၢ်မၤစၢၤလၢပှဲၤသ့ၣ်တဖၣ်အဂီၢ်, ဒီးဒ်န့ၣ်အသိးကကဲထီၣ်က့ၤ တၢ်ဆိကမိၣ်တမံၤလၢပကလဲၤတၢ်ဆူညါလၢပကမ့ၢ်ဝဲဒၣ်တၢ်ထံဖိကီၢ်ဖိသ့ၣ်တဖၣ် လၢပကတဲလၢထံဖိကီၢ်ဖိလၢအဂ့ၤ လၢအဟ့ၣ်လၤဟ့ၣ်ကပီၤဆူယွၤအဂီၢ်စ့ၢ်ကီးန့ၣ်လီၤ. ခီဖျိလၢကစၢ်ယွၤအမဲာ်အဃိန့ၣ်လီၤ. ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးတက့ၢ်. တၢ်ဘျုးဒိၣ်မး.